ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Daily News ယိၤအတၢ်ကစီၣ်, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤဖဲတနံၤအဝံသးစူၤ ဖဲမဟါတနံၤ, ဖဲ 15 6 2021 တၢ်ဆၢကတီၢ်မုၢ်နၤခီ 9 နၣ်ရံၣ် 57 ပနံးန့ၣ်လီၤ. အတၢ်ကစီၣ်အခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ, กลุ่มติดอาวุธกะเหรี่ยงคยา หยุดโจมตีกองทัพเมียนมา တဲဝဲဒၣ်လၢ ပှၤစိာ်တၢ်စုကဝဲၤ ကညီကယါန့ၣ် ကပတုာ်ကွံာ်ဝဲဒၣ် တၢ်ခိးခးဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤ. ခီပညီဖဲပယီၤမ့ၢ်ဟဲထီၣ်တဘျီလၢ်လၢ်န့ၣ် တဲဝဲဒၣ်တၢ်ကဘၣ်ပတုာ်ကွံာ် တၢ်ခိးခးပယီၤဒ်န့ၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ အလဲၤသးဒ်လဲၣ်, လၢမနုၤအဃိသတးလဲၣ်, ယဆိကမိၣ်သးလၢ ပဝဲဒၣ် ပပှၤကလုာ်သ့ၣ်တဖၣ် ပကအဲၣ်ဒိးသ့ၣ်ညါကစီဒီ အဂ့ၢ်ကျိၤကဘၣ်အိၣ်ဝဲ, အိၣ်အိၣ်ခးလိာ်သးပံၤပုၢ်လဲၤလူၤဂ့ၤဂ့ၤ ပတုာ်ကွံာ်ကကန့ၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ကညီကယါန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢကပတုာ်ကွံာ် တၢ်ခးပယီၤ ဖဲ တဲဝဲဒၣ် ဖဲလၢသဝီဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ် ဃ့ထီၣ်ဝဲဒၣ်လၢသုးသ့ၣ်တဖၣ်အအိၣ်န့ၣ် တဲဝဲဒၣ်ဒ်အံၤ လၢပတၢ်လီၢ်တၢ်ကျဲန့ၣ် ပဒၢးပလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤဒီဒူၣ်ဒီထၢ အိၣ်ဃုာ်စ့ၢ်ကီးဒီးတၢ်သံတၢ်ပှၢ်, ဝံၤဘျီန့ၣ် ပှၤဘၣ်စံၣ်မှံဟးဖျိးအဂၤအိၣ်လၢတကလီၢ်ညါန့ၣ်လီၤ. အခီပညီန့ၣ်ဒီး သဝီဖိအဲၣ်ဒိးတဲဝဲဒၣ် ဝံသးစူၤလီၤ မ့ၢ်သ့န့ၣ် ပတုာ်ကွံာ်တၢ်ခးပယီၤထံမး, ခီဖျိလၢသုခးပယီၤအဃိသတးန့ၣ်ဒီး ဒုးကဲထီၣ်ဝဲဒၣ် တၢ်ကီတၢ်ခဲအါမးနီၤ, ပှၤဒၢးပှၤလီၢ်သ့ၣ်တဖၣ်ဒီး လၢညါအိၣ်ဘၣ်အ့အ့စ့စ့န့ၣ်ဒီး ဘၣ်ဟးဂူာ်ဟးဂီၤကွံာ် ကကန့ၣ်မးနီၤ, ဝံၤဘျီန့ၣ်ဒီး တဲဝဲဒၣ်လၢ ပှၤသဝီဖိ ပှၤဝ့ၢ်ဖိသ့ၣ်တဖၣ်ဒီး ဘၣ်စံၣ်မှံဟးဖျိးစ့ၢ်ကီးအဂၤလၢကလီၢ်ညါ, အဃိသတးန့ၣ်ဒီး တဲဝဲဒၣ်လၢမ့ၢ်သ့န့ၣ် ပတုာ်ကွံာ် ဒ်သိးဒီး တၢ်ကီတၢ်ခဲသုတဘၣ်ပှၤသဝီဖိတဂ့ၤအဂီၢ်န့ၣ်လီၤ. အဝဲန့ၣ်လၢ ကယါလၢကရံၣ်နံၤတကပၤနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူညါ တဲဝဲဒၣ်ဒ်အံၤ, Reuters အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤ 15 6 2021 န့ၣ် ကလုာ်လၢအစိာ်တၢ်စုကဝဲၤကိးဝဲဒၣ်လၢ KNDF, KNDF န့ၣ် တဲဝဲဒၣ်မ့ၢ်စ့ၢ်ကီး ပှၤစိာ်တၢ်စုကဝဲၤတဖုအိၣ်ဝဲဒၣ်လၢကယါအကီၢ်စဲၣ် လၢကရံၣ်နံၤကီၢ်စဲၣ်, အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးန့ၣ် နီၢ်ကီၢ်န့ၣ် မ့ၢ်တယံာ်တမီၢ်လၢကဲၣ်ဆိးဒံးဘၣ်. အတၢ်ပာ်ဖှိၣ်ထီၣ်သးန့ၣ် အတၢ်ပညိၣ်န့ၣ် မ့ၢ်ဒၣ်တၢ်ထီဒုၣ်ထီဒါဝဲဒၣ်ပယီၤသုးလၢအဟံးဆူၣ်တၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဒီး KNDF န့ၣ် ပာ်ဖျါထီၣ်ဝဲဒၣ်လၢကပတုာ်ကွံာ်ဝဲဒၣ် တၢ်ခးဒီးပယီၤသုး, ယိၤသူတၢ်ကတိၤတဲဝဲဒၣ်လၢ หยุดยิงชั่วคราว, တၢ်လၢ ชั่วคราว န့ၣ် တမ့ၢ်လီၤထူလီၤယိာ်ဘၣ်, ကပတုာ်ဝဲဒၣ်တၢ်ခးလိာ်သးဒီးပယီၤသုးန့ၣ် တစိၢ်တလီၢ်, ဝံၤဘျီန့ၣ် ဘၣ်ဆၣ်သနာ်က့ တဲဝဲဒၣ်မ့ၢ်ပတုာ်တၢ်ခးဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် ကထီဒါဒံးဒၣ်တၢ်ပယီၤသုးလီၤ. ခီဖျိလၢတဲဝဲဒၣ်ပယီၤသုးန့ၣ် အသုဝဲသ့ၣ်တဖၣ်န့ၣ် ခါခါအံၤန့ၣ် အဝဲဟံးဆူၣ်တၢ်စိတၢ်ကမီၤန့ၣ် ခီဖျိလၢ တမ့ၢ်လၢအဖိးသဲစးဘၣ်, မ့ၢ်တၢ်ဖီၣ်ဆူၣ် မ့ၢ်တၢ်မၤဆူၣ်, မ့ၢ်တၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤန့ၣ်လီၤ. ခီဖျိလၢတဲဝဲဒၣ်သဝီဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ် လၢခိၣ်လၢနၢ်လၢသုးတကပၤန့ၣ် တဲဝဲဒၣ်ဒ်အံၤ ပဒၢးပလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤဒီဒူၣ်ဒီထၢညါ, ဟဲသးဒ်လီၤ တဲဝဲဟဲသး ခီဖျိလၢ အဝဲဒၣ်သုးသ့ၣ်တဖၣ်ခးလိာ်သးဒီးပယီၤသုးအဃိန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ, သဝီဖိသ့ၣ်တဖၣ်န့ၣ်ဒီး ခီဖျိလၢတၢ်ဒုးတၢ်ယၤကဲထီၣ်န့ၣ် သဝီဖိန့ၣ် ကဘၣ်စံၣ်မှံဟးဖျိးအဂၤလၢတကလီၢ်ညါ, အဃိသတးဒီးန့ၣ် အဝဲဒၣ် အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ ကပတုာ်ကွံာ်ဝဲဒၣ်တၢ်ခးလိာ်သးတစိၢ်တလီၢ်, ဒီးဃ့ဝဲဒၣ်လၢသဝီဖိသ့ၣ်တဖၣ် ပှၤလၢအဘၣ်တၢ်ကိၢ်တၢ်ဂီၤ ဘၣ်စံၣ်တၢ်ဒုးခါခါအံၤသ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢ မ်ပကအိၣ်ဒီးတၢ်ဃူတၢ်ဖိး, မ်ပကအိၣ်ဒီးတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီတက့ၢ်. အဝဲန့ၣ်လၢ KNDF တပၤ ဃ့ထီၣ်ဝဲဒၣ်ဆူကမျၢၢ်သ့ၣ်တဖၣ်ဒ်န့ၣ်န့ၣ်လီၤ. ဒီးတဲဝဲဒၣ် ပှၤစိာ်တၢ်စုကဝဲၤသ့ၣ်တဖၣ်အံၤန့ၣ် ပာ်ဖှိၣ်ထီၣ်လိာ်အသး ဒီးပှၤလၢအအဲၣ်တၢ်သဘျ့သ့ၣ်တဖၣ် ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်လၢကမၤလီၤပှီၢ် ကမၤဟးဂီၤကွံာ်ဝဲဒၣ် ပယီၤသုးမီၤစိရိၤသ့ၣ်တဖၣ်န့ၣ် လၢဘၣ်တၢ်တီခိၣ်ရိၣ်မဲအီၤ လၢသုးခိၣ်ကျၢၢ်ဒိၣ်စိ မင်းအောင်လှိုင် ခါခါအံၤန့ၣ်ဒီး အဝဲကဲသုးခိၣ်ကျၢၢ်န့ၣ်တကးဒံးဘၣ် ကဲထီၣ်က့ၤဝဲဒၣ်လၢကီၢ်ပယီၤအခိၣ်ကျၢၢ်ဒံး ကမၤဝဲဒၣ်ပှဲၤခိၣ်ကျၢၢ်လဲၣ်တဲတဘၣ်ဘၣ်. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ထီဒါဝဲဒၣ်န့ၣ်လီၤ. ဝံၤဘျီန့ၣ် ပှၤလၢအဟူးဂဲၤသ့ၣ်တဖၣ်တနီၤနီၤန့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်, ဒုးအိၣ်ထီၣ်ဝဲဒၣ်တၢ်သံကွၢ်ဒ်အံၤ တဲဝဲဒၣ်ဘၣ်မနုၤအဃိသတးလဲၣ် လၢဖဲတၢ်ခးလိာ်သး ကဲထီၣ်တဘျီလၢ်လၢ်န့ၣ် ပယီၤသုးသ့ၣ်တဖၣ်န့ၣ် ဘၣ်မနုၤဃိလဲၣ် လၢအသုဝဲသ့ၣ်တဖၣ်န့ၣ် လၢကထီဒါ ကခးကဒါက့ၤဝဲဒၣ် ပှၤလၢအထီဒါအီၤ ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ထဲတဖု ထဲတမံၤဧိၤလဲၣ်. ဘၣ်မနုၤဃိသတးလဲၣ် အသုဝဲသ့ၣ်တဖၣ်န့ၣ် ဘၣ်ခးစ့ၢ်ကီးဝဲဒၣ်ဒီးပှၤဒၢးပှၤလီၢ် ဒီးပှၤသဝီဖိသ့ၣ်တဖၣ် ခီဖျိလၢပယီၤသုးအတၢ်မၤဒ်အံၤသ့ၣ်တဖၣ်န့ၣ် တဲဝဲဒၣ် ပှၤသဝီဖိ ဒီးပှၤဝ့ၢ်ဖိသ့ၣ်တဖၣ်န့ၣ် လီၤဘၣ်တၢ်ကီတၢ်ခဲအိၣ်လၢတၢ်လီၤဘၣ်ယိၣ်သ့ၣ်တဖၣ်အပူၤန့ၣ်လီၤ. ဒီးလီၤတံၢ်ဝဲ တၢ်ပယီၤသုးဒီးတၢ်န့ၣ်လိၣ်တဲအသကဲးပဝးန့ၣ်သ့ၣ်ညါတၢ်လီၤ. နခးလိာ်သးဒီးအီၤ နခိးခးအီၤအခးနၤမ့ၢ်တဘၣ်ဘၣ်န့ၣ် အဝဲသးပှံၢ်ထီၣ်တၢ်လဲၤခးလီၤတၢ်လၢပှၤသဝီဖိလီၤ. တမ့ၢ်ထဲလၢကရံၣ်နံၤ တမ့ၢ်ထဲလၢကယၤအကီၢ်စဲၣ်ပူၤတမ့ၢ်ဘၣ်, လၢကညီကီၢ်စဲၣ်ပူၤဒၣ်လဲာ် ပယီၤသုးမၤတ့ၢ်ဝဲဒၣ်ဒ်န့ၣ်ဃဲးဃဲးလံ. ခီပညီန့ၣ်ဒုး ယဟဲအိၣ်ခိးခးယၤ OK တဘၣ်နီတမံၤဘၣ်, ယတထံၣ်ချုးနၤဘၣ်, တတၢ်ကီတအိၣ်ဘၣ်, ယတခးဘၣ်နၤဘၣ်ဂ့ၤ ယကလဲၤကယၤကဒါက့ၤလၢပှၤသဝီဖိထံၣ်. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်မၤတခါနီၤ လၢဆီၣ်သနံးဝဲဒၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ဒ်အံၤလီၤ. အနီၢ်ကီၢ်န့ၣ် ဘၣ်တၢ်ပဲာ်ထံနီၤဖးဝဲဒၣ်ဒ်အံၤန့ၣ် လၢညါလံ. လၢညါလံ ဘၣ်မနုၤဃိသတးလဲၣ်န့ၣ် တဲဝဲဒၣ်ဒ်သိးဒီးပယီၤအတၢ်မၤသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်တၢ်ဆီၣ်သနံးကဒါက့ၤဆူကမျၢၢ် ဒ်သိးဒီးကမျၢၢ်န့ၣ် ကဆီၣ်သနံးကဒါက့ၤပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ကပတုာ်ခးလိာ်သးဒီးပယီၤအဂီၢ်တၢ်လီၤ. အခီပညီန့ၣ် ပှၤလၢအလီၤဘၣ်တၢ်ကီတၢ်ခဲန့ၣ် တမ့ၢ်ပှၤလၢအစိာ်တၢ်စုကဝဲၤဘၣ်, လဲၤဘျးကဒါလၢပှၤသဝီဖိသ့ၣ်တဖၣ်န့ၣ် လီၤတံၢ်လီၤ တၢ်ကမၤသးဒ်အံၤ လၢကညီကီၢ်ပူၤသနာ်က့န့ၣ် တၢ်ကမၤသးဒ်အံၤန့ၣ် လၢညါလၢညါလၢညါန့ၣ် တဘျုးဘျီလံ. အခီပညီန့ၣ် သဝီဖိသ့ၣ်တဖၣ်န့ၣ် မ့ၢ်တဲဝဲဒၣ်လၢ ခီဖျိလၢသုခးလိာ်သးဒီး ပဝဲဒၣ်သ့ၣ်တဖၣ် ပဘၣ်စံၣ်မှံဟးဖျိးကကန့ၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, ပယီၤအထံအကီၢ်န့ၣ် တဲဝဲဒၣ်တၢ်သဘံၣ်ဘုၣ်ကဲထီၣ်ဝဲဒၣ် လၢဒီတထံဒီတကီၢ်အပူၤ, ဒီတထံဒီတကီၢ်အပူၤ စးထီၣ်မးလၢ ပကတဲတ့ၢ်မးလၢ မင်းအောင်လှိုင် သ့ၣ်တဖၣ်ဟဲဟံးဆူၣ်တၢ်စိတၢ်ကမီၤန့ၣ်, ဒီးပှၤသဝီဖိသ့ၣ်တဖၣ်န့ၣ် တဖုဘၣ်တဖုန့ၣ်လၢ အဝဲဒၣ် ဒုးကဲထီၣ်ဝဲဒၣ်ပှၤခးဆၢကဒါက့ၤပယီၤသ့ၣ်တဖၣ်န့ၣ် တနီၤနီၤန့ၣ် တဲဝဲဒၣ် တမ့ၢ်လၢအကျိအဝၣ်သ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤဘၣ်, ပှၤသ့ၣ်တဖၣ်န့ၣ် အကျိဝၣ်တနီၤန့ၣ် အိၣ်ဒၣ်တၢ်ပဲပျိတၢ်လီၤ. ပဲပျိချံၣ်ကွးချံၣ်ပျၢ်ချံၣ်နီၣ်ပုာ်သ့ၣ်တဖၣ် ဒီးတၢ်စုကဝဲၤလၢအဂုၤအဂၤ လၢအသုဝဲသ့ၣ်တဖၣ်န့ၣ် ဃုဝဲဒၣ်ဘၣ်ဃုဝဲဒၣ်သ့, ဒီးတၢ်ထီဒါက့ၤပယီၤသုးသ့ၣ်တဖၣ်န့ၣ် ဒီးပှၤခိးခးပယီၤသုးန့ၣ် အိၣ်ဝဲဒၣ်လၢတၢ်လီၢ်အါတီၤတဲဝဲ လၢ ချင်း တကပၤမ့ၢ်ဂ့ၤ, လၢယိၤဒိၣ်တကပၤမ့ၢ်ဂ့ၤ, လၢကညီတကပၤမ့ၢ်ဂ့ၤ, လၢကယၤ ပကိးလၢကရံၣ်နံၣ်တကပၤမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ထီဒါဝဲဒၣ်ပယီၤသုးအတၢ်မၤဒ်အံၤသ့ၣ်တဖၣ်အံၤလီၤ. အဃိသတးန့ၣ် အသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢ ဟဲပာ်ဖှိၣ်ထီၣ်ဝဲဒၣ်အသးဒီးနီၢ်စံၣ်ကွံာ်ဝဲဒၣ် ပယီၤသုးသ့ၣ်တဖၣ် စးထီၣ်သီသီန့ၣ် မၤဝဲဒၣ်လၢတရားဝင်လီၤ. ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တၢ်စုကဝဲၤတအိၣ်နီတမံၤဘၣ် လၢတၢ်သူၣ်ကဆှီလၢတၢ်သးကဆှီလီၤ. ဘၣ်ဆၣ်သနာ်က့ တုၤမ့ၢ်လၢအဝဲဒၣ်လဲၤပာ်ဖျါထီၣ်သးလၢတရားဝင်တဘျီန့ၣ် ပယီၤသုးန့ၣ် မၤဆၢကဒါက့ၤအသုဝဲသ့ၣ်တဖၣ်န့ၣ် လၢတၢ်ဆူၣ်မဲာ်ကဲၤမဲာ် လၢကျိလၢဝၣ် လၢ gas သ့ၣ်တဖၣ် လၢကျိ rubber သ့ၣ်တဖၣ် တိခိၣ်န့ၣ် စးထီၣ်ဝဲဒၣ်လၢ gas လၢထံ လၢကျိ rubber မၤဝ့ၢ်မၤဝီၤ ကဲထီၣ်က့ၤဝဲဒၣ်လၢ carbide လၢ M16 အလဲၤကတၢၢ်က့ၤဝဲဒၣ်လၢဒိၣ်ခိၣ်သၣ်ချံတဲနၤ. အဃိသတးန့ၣ် ပှၤလၢလဲၤပာ်ဖျါထီၣ်သးသ့ၣ်တဖၣ်န့ၣ် လၢတယါဝဲ တုၤမ့ၢ်လၢဘၣ်တၢ်မၤကဒါက့ၤအီၤလၢတၢ်ဆူၣ်မဲာ်ကဲၤမဲာ်ဒ်န့ၣ်တဘျီန့ၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် တူၢ်ဝဲတန့ၢ်ကီၢ်ဝဲတကဲဘၣ်. အဃိသတးဒီးအသုဝဲသ့ၣ်တဖၣ်န့ၣ် စံၣ်မုၢ်ပြံပြါဝံၤဘျီန့ၣ် ဒုးအိၣ်ထီၣ်က့ၤဝဲဒၣ် ပှၤစိာ်တၢ်စုကဝဲၤအဖုသ့ၣ်တဖၣ်အဖု ခိးခးခိးထီဒါက့ၤဝဲဒၣ် ပယီၤသုးသ့ၣ်တဖၣ် ခီဖျိအသုဝဲအိၣ်ဒီးတၢ်မၤနၢၤ ဝံသးစူၤ ခီဖျိအသုဝဲသ့ၣ်တဖၣ်န့ၣ် ဆိကမိၣ်ဝဲဒၣ်မုၢ်တနံၤ အသုဝဲသ့ၣ်တဖၣ်န့ၣ် ကအိၣ်ဒီးတၢ်မၤနၢၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ် လၢတဂီၤညါအံၤ လၢယဒုးသ့ၣ်ညါ တမူတကိးသ့ၣ်တဖၣ် တၢ်ကစီၣ်န့ၣ်ကွဲးလီၤဝဲဒၣ်လၢ Daily News ဖဲမဟါတနံၤ ဘၣ်ထွဲဘၣ်ဃးလိာ်သးဒီး ကမျၢၢ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢ KNDF မ်ကပတုာ်ကွံာ်တၢ်ခးပယီၤတက့ၢ်. ခီဖျိလၢသုးခးပယီၤန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဒိၣ်မး ဘၣ်သၣ်ဝံၤလီၤဒိ ဘၣ်စံၣ်လၢပှၢ်ပူၤဒီးလီၢ်ဟးဂူာ်ဟးဂီၤန့ၣ်လီၤ. တၢ်အဃိသတးဒီးန့ၣ်ဒီး ပဝဲဒၣ် ပကညီသုးမုၢ်ဒိၣ်သ့ၣ်တဖၣ် တၢ်ဒ်အံၤ မ့ၢ်ကကဲထီၣ်ဘၣ်ဖုးခါဆူညါ တကဲထီၣ်ဘၣ် ပတဲတဘၣ်ဘၣ် ဘၣ်ဆၣ်နာ်က့ဒီး တၢ်လၢအရ့ဒိၣ်ကတၢၢ် ပကဘၣ်ကတိၤသကိးဆိတၢ်ဒီးပှၤကမျၢၢ် ပှၤသဝီဖိသ့ၣ်တဖၣ် ဆိဘၣ်စၢၤ ဒ်သိးဒီးတၢ်ဂ့ၢ်တၢ်ကျိၤဒ်အံၤ သုတကဲထီၣ်တဂ့ၤ. အဝဲ ပကတဲတ့ၢ်မးလၢတၢ်လၢတၢ်ဒုးတၢ်ယၤန့ၣ် ပတလိၣ်ဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပမ့ၢ်တခီၣ်ဆၢဘၣ်န့ၣ် ပယီၤန့ၣ် ကဟဲသုးဃီၤဝဲဒၣ်သးကွ့ၢ်ကွ့ၢ်ကွ့ၢ်ကလာ်ဆူ တိခိၣ်န့ၣ်လၢပ ကျိးဃၢၤ ကျိးဃၢၤဘျီန့ၣ် ဟဲဘူးထီၣ်တစဲးလၢ သဝီဃၢၤ သဝီဃၢၤဘျီန့ၣ် ဟဲထီၣ်လၢနဂၢၤကပၤ နဂၢၤကပၤဘျီန့ၣ် ကဟဲဝဲနုာ်လၢနဒၢးပူၤ ဝံၤဘျီန့ၣ် နကဲဟံၣ်ကစၢ် နဘၣ်စံၣ်လီၤ. တဂီၤညါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.